ဒ်လဲၣ်ဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး ယဆၢလၢသုကဘၣ်မုာ်လၢယွၤအပူၤလီၤ. ကွဲမုာ်ကဒီးနသု လၢကမၤလိသကိးတၢ်မၤလိဒီးပှၤန့ၣ်လီၤ. တၢ်မၤလိဒ်ပတုာ်ဃီၤလၢနီၣ်ဂံၢ် 12 လံ, ခိၣ်တီန့ၣ်မ့ၢ်ဝဲတၢ်ကိးဃီၤလၢကစၢၢ်ထၢၣ်ဂၢၢ်ကျၢၤ, တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, မ်နမံၤပၢ်တၢ်မၤလၤကပီၤစီဆှံဃါန့ၣ်တက့ၢ်. စးဖဲလၢနအိၣ်လီၤ, ပျၢ်ပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပာ်လီၤပသူၣ်ပသးလၢနစုပူၤလီၤ. ပဃ့စ့ၢ်ကီးလၢ နကပျဲလီၤသးစီဆှံကအိၣ်လၢပသူၣ်ကံၢ်သးလဲပူၤ, ဒီးမၤစၢၤဘၣ်ပှၤလၢပတၢ်စံးတၢ်ကတိၤပူၤ, ဒီးတကးဒံးဘၣ် နကလုၢ်ကထါလၢပနၢ်ဟူသ့ၣ်တဖၣ် ဒ်သိးပကသ့နၢ်ပၢၢ်အီၤ, ဒီးဆိမိၣ်ဆိလၢပတၢ်မူပူၤသ့အီၤ မၤစၢၤဘၣ်ပှၤတဂၤစ့ၢ်ကီးန့ၣ်တက့ၢ်. တၢ်မ့ၢ်တၢ်တီလၢပသ့ၣ်ညါသ့ၣ်တဖၣ်စ့ၢ်ကီး ဒ်သိးဒီးပကသ့နီၣ်လီၤခီလီၤလၢပှၤလၢပအဲၣ်သ့ၣ်တဖၣ် ကအိၣ်ကသ့အီၤ သူဘၣ်ပှဲၤကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်ဖဲအ့းဖ့းစူးခိၣ် 6 အဆၢဖိ 10 တုၤလၢ 11. တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါပူၤတက့ၢ်. သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. တၢ်မၤလိတနွံညါအံၤ စးထီၣ်ဝဲဒၣ်ဒီးလံာ်စီဆှံတၢ်ဂ့ၢ်တၢ်ကျိၤတခါ, အကဲဝဲဒၣ်ဝံအလံၤၡါဒီးအပျဲၢ်န့ၣ်လီၤ. ဖဲအံၤန့ၣ် အပျဲၢ်ဂဲၤဆၢထၢၣ်လၢဂီၤခီ ထံၣ်ဝဲဒၣ်ဒုၣ်ဒါသ့ၣ်တဖၣ် အိၣ်ဝးတရံးဝဲဒၣ်အဝ့ၢ်ဖိ, ဒီးအပျံၤတၢ်လီၤ. ဒီးတဲဝဲဒၣ်ဝံအလံၤၡါန့ၣ် ပကဘၣ်မၤဒ်လဲၣ်ဃီလဲၣ်, ဒုၣ်ဒါအိၣ်ဝးတရံးပှၤလံ. ဒီးဝံအလံၤၡါစံးအီၤဒ်လဲၣ်ဃီလဲၣ်န့ၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. အဲၣ်ဒိးတဲဝဲဒၣ်လၢ ပှၤလၢအအိၣ်ဒီးပှၤန့ၣ် အအါဒိၣ်န့ၢ်ဒံးပဒုၣ်ပဒါဒံး. ဘၣ်ဆၣ်သနာ်က့န့ၣ် တၢ်ကတိၤတခါအံၤန့ၣ် အပျဲၢ်တူၢ်လိာ်ဝဲတသ့ဘၣ် ခီဖျိလၢအတထံၣ်တၢ်နီတမံၤဘၣ်အဃိန့ၣ်လီၤ. ပမ့ၢ်ကွၢ်ဖဲအံၤန့ၣ် အလံၤၡါဃ့ဘါထုကဖၣ်တၢ်လီၤ. ယွၤဧၢ, အိးထီၣ်အမဲာ်ဒ်သိးအကထံၣ်တၢ်တက့ၢ်. တၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်ဃီၤဖဲခံစီၤပၤခိၣ် 6 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. ဖဲခံစီၤပၤခိၣ် 6 အဆၢဖိ 15 တုၤလၢ 17 န့ၣ် ခီဖျိလၢယွၤအိးထီၣ်ဝဲဒၣ်ဝံအလံၤၡါအပျဲၢ်တဂၤအမဲာ်သၣ်ချံအဃိန့ၣ်ဒီး ပထံၣ်ဝဲဒၣ်ကစၢၢ်ကလိသ့ၣ်တဖၣ်န့ၣ် ပှဲၤဝဲဒၣ်ဒီးကသ့ၣ်ဒီး လ့ၣ်မ့ၣ်အူလၢအလီၤဒ်သိးဒီးမ့ၣ်အူသ့ၣ်တဖၣ်န့ၣ်လီၤ. ဖဲအံၤန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ပှၤလၢကမၤစၢၤအီၤ ကဒုးဝဲဒၣ်အဝဲသ့ၣ်အဒုၣ်အဒါသ့ၣ်တဖၣ်န့ၣ်လီၤ. တနွံညါအံၤန့ၣ် ပကမၤလိဝဲဒၣ် အ့းဖ့းစူးခိၣ် 6 ဆၢဖိ 10 တုၤလၢ 20 န့ၣ်လီၤ. စီၤပီလူးဃ့ဘါထုကဖၣ်တၢ်လၢယွၤ ဒ်သိးဒီးယွၤကအိးထီၣ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်အမဲာ်သၣ်န့ၣ်လီၤ. ပစံးလၢပှၤအ့းဖ့းစူးဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်တခါအံၤန့ၣ် အမ့ၢ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. စီၤပီလူးဃ့ဝဲဒၣ်လၢယွၤကမၤစၢၤဝဲဒၣ်ပှၤခရံာ်ဖိသ့ၣ်တဖၣ်ကနၢ်ပၢၢ်ဝဲဒၣ်တၢ်ဒုးတခါအံၤန့ၣ် တမ့ၢ်လၢပတၢ်ဒုးဘၣ်, အမ့ၢ်ဝဲဒၣ်တၢ်ဂ့ၤဒီးတၢ်အၢ ယွၤဒီးမုၣ်ကီၤလံၢ်အတၢ်ဒုးန့ၣ်လီၤ. စီၤပီလူးအဲၣ်ဒိးဝဲဒၣ်လၢပှၤဖးလံာ်ဖိသ့ၣ်တဖၣ်ကနၢ်ပၢၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီဒီးထံၣ်ဝဲဒၣ် ယွၤန့ၣ်အမ့ၢ်ပှၤတဂၤလၢမၤစၢၤပှၤသ့န့ၣ်လီၤ. ပမ့ၢ်နၢ်ပၢၢ်ဒီးပမ့ၢ်ထံၣ်ဒ်န့ၣ်ဒီး ပဝဲဒၣ်နၤယၤသ့ၣ်တဖၣ် ဒ်သိးဒီးအိၣ်ဒီးတၢ်မုၢ်လၢ်အဂီၢ်န့ၣ်လီၤ. ဂ့ၤလံ ခဲခဲအံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ ခိၣ်တီန့ၣ်မ့ၢ်ဝဲတၢ်ဒုးတၢ်ယၤအတၢ်ကတိၤ, မၤလိစီၤပီလူးအလံာ်ကွဲးလၢခံကတၢၢ်ဖဲအ့းဖ့းစူး 6 အဆၢဖိ 10 တုၤလၢ 20 အပူၤအံၤန့ၣ်တက့ၢ်. စီၤပီလူးအတၢ်ဒုးကိးသတြီၤထီၣ်အံၤ အခီပညီအိၣ်လၢပဂီၢ်လၢမုၢ်မဆါတနံၤအံၤမ့ၢ် ဒ်ပမ့ၢ်ပှၤဒုးတၢ်လၢတၢ်ထီဒုၣ်ဒါလိာ်အသးအဒိၣ်အမုၢ်အပူၤအံၤန့ၣ်ဒ်လဲၣ်. တၢ်မၤလိတနွံညါအံၤန့ၣ် သရၣ်အဲၣ်ဒိးဝဲဒၣ်လၢပကကွၢ်ဃီၤအ့းဖ့းစူး 6 ဆၢဖိ 10 တုၤလၢ 20 န့ၣ်လီၤ. ဖဲအံၤန့ၣ် ယပာ်လီၤဝဲဒၣ်ဃုပတီၢ် အဆၢဖိ 10 တုၤလၢ 20 န့ၣ် စီၤပီလူးန့ၣ် အစံၣ်တဲၤတဲလီၤတၢ်လၢ ပှၤအ့းဖ့းစူးဖိသ့ၣ်တဖၣ် အတၢ်ကစီၣ်ဖဲအံၤဒီး ဘၣ်ဃးလၢတၢ်ကစီၣ်လၢတၢ်ဒုးတၢ်ယၤမ့ၢ်နီၤ. တၢတထံၣ်န့ၣ် စီၤပီလူးစးထီၣ်ဝဲဒၣ်ဒ်လဲၣ်ဃီလဲၣ်, ဖဲအဆၢဖိ အ့းဖ့းစူး 6 ဆၢဖိ 10 န့ၣ်, တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါပူၤတက့ၢ်. ဒီးခံထံၣ်တထံၣ်န့ၣ် စီၤပီလူးမၢဝဲဒၣ်ဒ်လဲၣ်ဃီလဲၣ်, ဖဲအဆၢဖိ 11 န့ၣ်, သိးထီၣ်ယွၤအစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. သၢန့ၣ် ဘၣ်မနုၤအဃိပဘၣ်သိးထီၣ် တၢ်စုတၢ်ကဝဲၤသ့ၣ်တဖၣ်အံၤန့ၣ်လဲၣ်. ဖဲအဆၢဖိ 12 န့ၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်, ဒီးတၢ်အစိကမီၤ, ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ဒီးလွံၢ်န့ၣ်, လၢတၢ်န့ၣ်အဃိန့ၣ်န့ၣ် ပကဘၣ်မၤဒ်လဲၣ်ဃီလဲၣ်. ဖဲအဆၢဖိ 13 န့ၣ်, မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. ဖဲယဲၢ်ပတီၢ်တပတီၢ်န့ၣ်, တၢ်စုတၢ်ကဝဲၤလၢပကဘၣ်ဟံးသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. အဆၢဖိ 14 တုၤလၢ 16 န့ၣ်, မၤသးဒ်န့ၣ်ဒီး ကံၢ်တူာ်သုယီၢ်ဒ့ဒီးတၢ်မ့ၢ်တၢ်တီ, ဒီးသိးထီၣ်တၢ်တီတၢ်လိၤအသကိး, ဒီးဖျီၣ်သုခိၣ်ဒီးတၢ်သးခုအကစီၣ်, ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤ, ဒီးဆၢထၢၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်မုၢ် ကီၤလံၣ်အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်တက့ၢ်. ဒီးကိးထီၣ်တၢ်အုၣ်က့ၤခီၣ်က့ၤအခိၣ်ကုာ်သုး, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်ကထါတက့ၢ်. ဒီးလၢဃုပတီၢ်တပတီၢ်န့ၣ် ပမ့ၢ်မ့ၢ်ပှၤသုးဖိလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်ဒီး ပကမၤတၢ်အဝဲန့ၣ်လီၤ. ဖဲအဆၢဖိ 18 တုၤလၢ 20 န့ၣ်, ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးဃ့ကညးကိးအကတီၢ်ဒဲး, လၢသုသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ဒီးယဂီၢ်, ဒ်သိးတၢ်ကဟ့ၣ်ယအဲၣ်ထီၣ်ယထးခိၣ်အိၣ်ဒီးယသးခုတလ့, ဒ်သိးယကမၤဖျါထီၣ်တၢ်သးခုအကစီၣ်အတၢ်ခူသူၣ်, လၢအမ့ၢ်ကလူးတဂၤလၢအဘၣ်တၢ်စၢဃာ်, ဒ်သိးယကစံၣ်တဲၤတဲလီၤအီၤခူတလ့, ဒ်ယဂ့ၤစံၣ်တဲၤတဲလီၤတၢ်အသိးန့ၣ်တက့ၢ်. ပမ့ၢ်ကွၢ်ကဒါလၢညါန့ၣ် ပှၤဒုးတၢ်သ့ၣ်တဖၣ်န့ၣ် သုးခိၣ်ဆၢထၢၣ်လၢအမဲာ်ညါဒီးဟ့ၣ်ဂံၢ်ဘါအသုးမုၢ်သံၣ်ဘိသ့ၣ်တဖၣ် ဒ်သိးဒီးကလဲၤထီၣ်ဒုးတၢ်န့ၣ်လီၤ. သုးခိၣ်တနီၤနီၤဒ်ကအိၣ်လၢတၢ်မဲာ်ညါ, တနီၤနီၤဒ်ကအိၣ်လၢအလီၢ်ခံလီၤ. ပမ့ၢ်ကွၢ်လၢလံာ်စီဆှံအပူၤဖဲအံၤန့ၣ်, ဖဲယွၤအပှၤဂီၢ်မုၢ်သ့ၣ်တဖၣ်လဲၤထီၣ်ဒုးတၢ်အခါန့ၣ်န့ၣ်, တၢ်ကစီၣ်လၢအဝဲသ့ၣ်ဒိးန့ၢ်ဘၣ်အီၤဒီးလီၤဆီ. ဖဲအံၤန့ၣ် ပှၤသုးဖိသ့ၣ်တဖၣ် အဝဲသ့ၣ်ဒိးန့ၢ်ဘၣ်တၢ်ဂံၢ်တၢ်ဘါလၢယွၤအအိၣ်လီၤ. တမ့ၢ်လၢအဝဲသ့ၣ်တၢ်သ့တၢ်ဘၣ်အဖီခိၣ်ဘၣ်. ပမ့ၢ်ကွၢ်ဃီၤဖဲ 5 မိၤၡ့ 20 မ့ၢ်ဂ့ၤ, ဒီးလၢ 2 ကွဲးနီၣ်တၢ်အဆၢဒိၣ် 32 မ့ၢ်ဂ့ၤ, ပကထံၣ်တၢ်ဖဲန့ၣ်လီၤ. တၢ်ဒုးလၢပဒုးခဲခဲအံၤန့ၣ် အကဲဝဲဒၣ်နီၢ်သးအတၢ်ဒုးလီၤ. လၢတၢ်န့ၣ်အဃိန့ၣ် စီၤပီလူးအဲၣ်ဒိးဝဲဒၣ်လၢပဝဲဒၣ်နၤယၤသ့ၣ်တဖၣ် ဟံးန့ၢ်တၢ်ဂံၢ်တၢ်ဘါလၢယွၤအပူၤန့ၣ်လီၤ. ဒုၣ်ဒါန့ၣ် အစိကမီၤဒိၣ်န့ၢ်ပှၤဒၣ်. ဘၣ်ဆၣ်သနာ်က့ ပမ့ၢ်ဒိးသန့ၤထီၣ်ပသးလၢကစၢ်ယ့ၣ်ၡူးခရံာ်, ပမ့ၢ်ဟံးန့ၢ်အစုကဝဲၤသ့ၣ်တဖၣ်န့ၣ်ဒီး ပကမၤနၢၤတၢ်န့ၣ်လီၤ. ဂ့ၤလံ ခဲအံၤပကလဲၤကဒီးဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ထံၣ်န့ၢ်တၢ်ဂံၢ်တၢ်ဘါလၢခရံာ်အပူၤ. ဖဲန့ၣ် စီၤပီလူးတဲပှၤလၢပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤအပူၤန့ၣ်လီၤ. ပမ့ၢ်ကွၢ်ဖဲအ့းဖ့းစူး 2 ဆၢဖိ 21, အ့းဖ့းစူး 4 ဆၢဖိ 1 ဒီး 17, ဒီးအ့းဖ့းစူး 6 ဆၢဖိ 1 ဒီး 21 န့ၣ်, ကစၢ်လၢပကဘၣ်ဟံးန့ၢ်တၢ်ဂံၢ်တၢ်ဘါတဂၤအံၤအအိၣ်န့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဖဲအံၤန့ၣ် လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ် ဒ်လဲၣ်ဃီလဲၣ်န့ၣ်, ယွၤန့ၣ်ကဟ့ၣ်ဝဲတၢ်ဂံၢ်တၢ်ဘါလၢပှၤလၢအပိာ်အခံန့ၣ်လီၤ. ဖဲအ့းဖ့းစူး 1 ဆၢဖိ 19 တုၤလၢ 22 တၢ်မၤလိသ့ၣ်တဖၣ်အံၤ ပမၤလိတ့ၢ်ဝံၤလံ. အ့းဖ့းစူး 2 ဆၢဖိ 4 တုၤလၢ 6, အ့းဖ့းစူး 3 ဆၢဖိ 16 ဒီး 17 န့ၣ်လီၤ. တၢ်ဂံၢ်တၢ်ဘါလၢပကဒိးန့ၢ်သ့ၣ်တဖၣ်အံၤန့ၣ် တမ့ၢ်ထဲန့ၣ်လၢတၢ်ဒုးတဘျီအဂီၢ်ဘၣ်. တၢ်ဒုးလၢကိးဘျီဒဲးအဂီၢ်, တမ့ၢ်ထဲန့ၣ်လၢခဲခဲအံၤဘၣ်, လၢပတၢ်အိၣ်မူခါဆူညါန့ၣ်အက့ၢ်, ဒီးတၢ်ဂံၢ်တၢ်ဘါတခါအံၤန့ၣ် ပကဒိးန့ၢ်ဘၣ် ဖဲပစဲဘူးပသးဒီးကစၢ်ယ့ၣ်ၡူးခရံာ်အခါန့ၣ်လီၤ. တမ့ၢ်ထဲန့ၣ်လၢပဒိးန့ၢ်နံၤတၢ်ဂံၢ်တၢ်ဘါလၢကစၢ်ယ့ၣ်ၡူးခရံာ်အအိၣ်ဘၣ်, မ့မ့ၢ်တခီ အိၣ်ဟဲဝဲဒၣ်လၢ ကစၢ်သၢဂၤတဂၤဃီအအိၣ်န့ၣ်လီၤ. လၢကစၢ်ယ့ၣ်ၡူးခရံာ်အအိၣ်န့ၣ် ပဒိးန့ၢ်ဘၣ်တၢ်မနုၤလဲၣ်န့ၣ် ပဒိးန့ၢ်ဘၣ်တၢ်စိတၢ်ကမီၤလီၤ. အ့းဖ့းစူး 6 ဆၢဖိ 10. မ့မ့ၢ်လၢပၢ်ကစၢ်အအိၣ်န့ၣ် ပကဒိးန့ၢ်ဘၣ်အတၢ်စုကဝဲၤသ့ၣ်တဖၣ်န့ၣ်လီၤ. ဖဲအ့းဖ့းစူး 6 ဆၢဖိ 11 န့ၣ်, လၢသးစီဆှံအအိၣ်န့ၣ်အီၤန့ၣ် ပကဒိးန့ၢ်ဘၣ်တၢ်ဂံၢ်တၢ်ဘါလီၤ. ဖဲအ့းဖ့းစူး 6 ဆၢဖိ 17 ဒီး 16 သ့ၣ်တဖၣ်န့ၣ်, ဒီးသးစီဆှံကမၤဆူၣ်ထီၣ်ပှၤလီၤ. ပမ့ၢ်ကွၢ်ဖဲအ့းဖ့းစူး 3 ဆၢဖိ 16 န့ၣ်, လၢတၢ်န့ၣ်အဃိန့ၣ် ပကဘၣ်ဃ့ဘါထုကဖၣ်တဘူၣ်အဃိန့ၣ်လီၤ. ဆိကမိၣ်ဖဲအံၤ, ကွၢ်ကဒါက့ၤ ဖဲယိၤဟၣ်ခိၣ် 16 ဆၢဖိ 33 န့ၣ် ပှၤလၢအမၤနၢၤမုၣ်ကီၤလံၢ်န့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. လၢတၢ်န့ၣ်အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်, တၢ်ဒုးလၢပကဒုးခဲခဲအံၤန့ၣ် မ့ၢ်ပကနၢၤပကဆူၣ်ဧါ. ယနာ်သပှၢ်ကတၢၢ်လၢပကနၢၤလီၤ. ပကနၢၤ ဖဲပစဲဘူးပသးဒီးကစၢ်ယ့ၣ်ၡူးခရံာ် ဒီးပဟံးန့ၢ်ပဂံၢ်ပဘါလၢယွၤအအိၣ်န့ၣ်လီၤ. တၢ်ဘျုး. ကဲ ဂ့ၤလံ ခဲအံၤန့ၣ် ပကတဲသကိးတၢ်မၤလိဘၣ်ဃးဒီးမုၢ်သၢနံၤဒီးမုၢ်လွံၢ်နံၤ, မုၢ်သၢနံၤဒီးမုၢ်လွံၢ်နံၤန့ၣ် အဘျးစ့လီၤသးလီၤ. ဒီးအဃိန့ၣ် ပကတဲသကိးတပူၤဃီလီၤ. ဖဲန့ၣ် အခိၣ်တီန့ၣ် ဘၣ်ဃးဒီးတၢ်ထီဒါလိာ်သးအဒိၣ်အမုၢ်လၢစီၤပီလူးအလံာ်တဖၣ်အပူၤန့ၣ်, တဲဒၣ်ဘၣ်ဃးဒီးတၢ်ထီဒါလိာ်သးဒ်လဲၣ်န့ၣ် မ့ၢ်ဝဲဒၣ်တၢ်ဂ့ၤဒီးတၢ်တဂ့ၤဘၣ်, မုၣ်ကီၤလံၢ်ဒီးကစၢ်ယွၤနီၢ်ကစၢ်ဒၣ်ဝဲ တၢ်ထီဒါသ့ၣ်တဖၣ် လၢစီၤပီလူးအတၢ်ကွဲးအပူၤ, ဒီးတကးဒံးဘၣ် မုၢ်လွံၢ်နံၤစ့ၢ်ကီး ပကမၤလိဘၣ်ဃးဒီးတၢ်ဆၢထၢၣ်လၢတၢ်ဒုးပျီပူၤ ပကဘၣ်ဆၢထၢၣ်ဒ်လဲၣ်, ဒီးဘၣ်မနုၤအဃိလၢအရ့ဒိၣ်လၢပကဘၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤလဲၣ်. အဃိန့ၣ် ပကမၤလိသကိးဖဲအံၤဒီး ပကဖးသကိးဝဲဒၣ်လံာ်စီဆှံဆၢဖိတနီၤ လၢဆှၢဒၣ်ဖဲအ့းဖ့းစူးခိၣ် 6 ဆၢဖိ 10 ဒီး တုၤလၢ 18, 18, 19, 20 ဖဲန့ၣ် ပဖး အ့းဖ့းစူးခိၣ် 6 ဆၢဖိ 10 နီၤ ဖဲန့ၣ်, ဒီးတၢ်ကတိၤလၢခံကတၢၢ်နီၤ ယပုၢ်ယဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိအကမီၤအဂံၢ်အဘါအပူၤတက့ၢ်. ဖဲအံၤန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲတၢ်အိၣ်ဖှိၣ်ဖိသ့ၣ်တဖၣ်လၢ ကဒိၣ်ထီၣ်ဒီးကအိၣ်ဆူၣ်အိၣ်ချ့ဒီး ဆၢဖိဆၢဂ့ၤဆၢဝါဝဲသ့ၣ်လၢ အဝဲသ့ၣ်ကအိၣ်လၢယွၤအစိကမီၤအပူၤ. ဘၣ်မနုၤအဃိလၢအဝဲသ့ၣ်ပဘၣ်အိၣ်လၢယွၤအစိကမီၤအပူၤလဲၣ်. ဒီးပမ့ၢ်ဖးဖဲန့ၣ် ပဟံးန့ၢ် ပမ့ၢ်ပာ်သးလၢပှၤနီၤ ဒ်သိးဒီးပကဲပှၤအ့းဖ့းစူးဖိစ့ၢ်ကီးလီၤ. ပမ့ၢ်ဖးစီၤပီလူးတၢ်ကွဲးဖဲအံၤန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးလီၤ. ဖဲစီၤပီလူးတဲဝဲဒၣ် မ်သုကအိၣ်လၢယွၤအစိကမီၤအပူၤ, ယွၤအဂံၢ်အဘါအပူၤ, ဘၣ်မနုၤဃိလဲၣ်ဖဲအံၤနီၤ, ဆၢဖိ 11, သိးထီၣ်ယွၤအစုကဝဲၤခဲလၢာ်, ဖဲအံၤန့ၣ်နီၤ, စိာ်ထီၣ်ယွၤအစုကဝဲၤခဲလၢာ် ဒ်သိး, စီၤပီလူးဟ့ၣ်ဂံၢ်ဘါဝဲဒၣ်ဖဲလၢပကဘၣ်စိာ်ထီၣ်ယွၤအစုကဝဲၤ တမ့ၢ်တနီၤဘၣ်, နာ်က့ခဲလၢာ်, ဒီးတၢ်ကတိၤဒ်သိးအခီပညီန့ၣ်နီၤ, ဒ်သိးဒီးမနုၤလဲၣ်, ဒ်သိးသုတြီမုၣ်ကီၤလံၢ်အတၢ်လီၢ်တၢ်ဝ့ၤကသ့န့ၣ်တက့ၢ်. ဖဲအံၤန့ၣ် ပကဘၣ်သိးထီၣ်ဝဲဒၣ်ယွၤအစုကဝဲၤခဲလၢာ်ဒ်သိးဒီး တၢ်ဂ့ၢ်န့ၣ် မ့ၢ်လၢပကတြီဃာ် မုၣ်ကီၤလံၢ်. အဃိန့ၣ် ပကဘၣ်သိးထီၣ်ယွၤအတၢ်စုတၢ်ကဝဲၤ, တၢ်ဂ့ၢ်န့ၣ် မ့ၢ်လၢပအိၣ်ဒီးမုၣ်ကီၤလံၢ်, တၢ်အၢတၢ်သီ လၢကဟဲလီန့ၢ်ပှၤ လွဲန့ၢ်ပှၤသ့ၣ်တဖၣ်, ဘၣ်မနုၤဃိလဲၣ် လံာ်စီဆှံတဲဝဲဒၣ်နီၤ, မုၣ်ကီၤလံၢ်အတၢ်လီၢ်တၢ်ဝ့ၤ, မုၣ်ကီၤလံၢ်အတၢ်လီၢ်တၢ်ဝ့ၤ, ပဝဲဒၣ် အါစုအါဘျီလၢပတၢ်ဖံးတၢ်မၤ, ပတၢ်ဟးထီၣ်ဟးလီၤ, ပတၢ်အိၣ်တၢ်ဆိးပူၤ, ပတၢ်ဆၢကတီၢ်သ့ၣ်တဖၣ်န့ၣ် လဲၤသးချ့မး, ဒီးပတပာ်သူၣ်ပာ်သးဘၣ်, ပတပာ်သူၣ်ပာ်သးလၢ တၢ်လီၢ်ခံန့ၣ် တၢ်သ့ၣ်တဖၣ်ကဲထီၣ်သး, တၢ်ပလီၢ်ခံန့ၣ် တၢ်ထီဒါလိာ်သးသ့ၣ်တဖၣ်အိၣ်ဝဲဒၣ်, ပတသ့ၣ်ညါဘၣ်. လီၤဆီဒၣ်တၢ်လၢပကဲအီၤခရံာ်ဖိအါစုအါဘျီန့ၣ် ပကဲအီၤခရံာ်ဖိန့ၣ် ပသးပ့ၤနီၣ်သ့ၣ်တဖၣ်လီၤ. ဘၣ်မနုၤဃိလဲၣ်, မ့ၢ်လၢပတၢ်ဖံးတၢ်မၤအဃိနီၤ ပတချုးသဒါဘၣ် ဒီးပတနီၣ်ဘၣ်ပတၢ်အိၣ်မူန့ၣ်မနီၤ, ပကဘၣ်ဆၢထၢၣ်ဒ်လဲၣ် တၢ်ပတၢ်အိၣ်မူန့ၣ် ဘၣ်မနုၤဃိလၢတၢ်သ့ၣ်တဖၣ်ဘၣ်ကဲထီၣ်သးဒီးပှၤဒ်လဲၣ်နီၤ. ဘၣ်မနုၤဃိလၢအလီၢ်ခံန့ၣ် ပသ့ၣ်ညါဘၣ်လၢနီၤ အိၣ်ဝဲဒၣ်ဒီး တၢ်အၢ ဒီးတၢ်ဂ့ၤ တၢ်ထီဒါလိာ်သးအိၣ်အဃိလီၤ. ဒီးအဃိန့ၣ် စီၤပီလူးတဲဝဲဒၣ်နီၤ သိးထီၣ်ဝဲဒၣ် ယွၤအစုကဝဲၤခဲလၢာ်ဒ်သိးပကတြီဃာ်ဝဲဒၣ်မုၣ်ကီၤလံၢ်ကန့ၣ်လီၤ. ဘၣ်မနုၤလၢပအိၣ်ဒီးပဒုၣ်ဒါမုၣ်ကီၤလံၢ်လၢ ထီဘိန့ၣ်ကလီန့ၢ်ပှၤ, ဒီးထီဘိန့ၣ်ကလွဲန့ၢ်ပှၤလီၤ. အဃိပသ့ၣ်ညါဖဲန့ၣ် စီၤပီလူးစံးကွဲးဝဲဖဲအံၤန့ၣ်နီၤ လၢအဆၢဖိ 12 န့ၣ်နီၤ, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်နီၤ, မ့ၢ်လၢတၢ်အခိၣ် ဒီးတၢ်အစိကမီၤ လၢအအံးဃာ်အတၢ်ခံးကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ဖဲအံၤန့ၣ် ပသ့ၣ်ညါဘၣ်လၢစီၤပီလူးတဲဝဲဒ်လဲၣ်နီၤ, မုၣ်ကီၤလံၢ်နီၤ ပဒုၣ်ပဒါမ့ၢ်မတၤတဂၤလဲၣ်. စီၤပီလူးတဲပျီ ပဒုၣ်ပဒါန့ၣ်မ့ၢ်ဝဲဒၣ် တၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်, မၤသးဒ်န့ၣ်ဒီး တၢ်အံးတဃာ်တၢ်ခံးကစၢ်တၢ်စိကမီၤ လၢနၤယၤပှၤ လၢပဂံၢ်ပဘါလၢပနီၢ်ခိန့ၣ် ပမၤတန့ၢ်ဘၣ်. အဃိန့ၣ် စီၤပီလူးတဲဒၣ် ဂ့ၤလၢနၤယၤပှၤ ပဘၣ်သိးထီၣ်ဝဲဒၣ်ယွၤအစိကမီၤ ယွၤအတၢ်စုကဝဲၤခဲလၢာ်လီၤ. ဘၣ်မနုၤအဃိန့ၣ် ပဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်, ပအိၣ်ဒီးပဒုၣ်ပဒါလီၤ. အဃိဒီပုၢ်ဝဲၢ်သ့ၣ်နီၤ ပတဘၣ်သးပ့ၤနီၣ်ဘၣ်, ပအိၣ်ဒီးပဒုၣ်ပဒါ. ဒီးလၢအဆၢဖိ 13 ဖဲန့ၣ်နီၤ, မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, မၤန့ၣ် ဟံးန့ၢ်ယွၤအစုကဝဲၤတမ့ၢ်တနီၤ, ဟံးန့ၢ်ခဲလၢာ်လီၤ. ယွၤအစုကဝဲၤသ့ၣ်တဖၣ်မ့ၢ်မနုၤလဲၣ်နီၤ, ဒ်သိးဒီးပကဆၢထၢၣ်လၢမုၢ်အနံၤအအၢန့ၣ်ကသ့, ဒီးဒ်သိးသုကမၤတၢ်ခဲလၢာ်ဝံၤဒီးနီၤ, သုကဆၢထၢၣ်တက့ၢ်နီၤ. ဘၣ်ဃးဒီးတၢ်ဆၢထၢၣ် ဒ်သိးဒီးပကဆၢထၢၣ် တြီဆၢဝဲဒၣ်တၢ်ကန့ၢ်အဂီၢ်, ဒ်သိးဒီးပကဒိးန့ၢ်ဝဲဒၣ်တၢ်မၤနၢၤအဂီၢ်န့ၣ် ပကဘၣ်သူၣ်ထီၣ်ကူၣ်ထီၣ်သိးထီၣ်ဝဲဒၣ်ယွၤအတၢ်စုကဝဲၤသ့ၣ်တဖၣ်လီၤ. ဖဲန့ၣ်မၤလိဘၣ်ဖဲန့ၣ်နီၤ, ဒီးတံတူာ်သုယီၢ်ဒ့ ဒီးတၢ်မ့ၢ်တၢ်တီ, တထံၣ်န့ၣ်တၢ်မ့ၢ်တၢ်တီ, ပသ့ၣ်ညါဖဲကန့ၣ် မုၣ်ကီၤလံၢ်န့ၣ် ကလွဲန့ၢ်ပှၤကလံၣ်ကလီပှၤလီၤ. အဃိန့ၣ် ပကဘၣ်မၤသ့ၣ်ညါပသးဒီး ကစၢ်ယွၤအတၢ်မ့ၢ်တၢ်တီ, တၢ်မ့ၢ်တၢ်တီပမ့ၢ်တသ့ၣ်ညါဘၣ်ဒီးနီၤ, တၢ်လီၢ်တၢ်ဝ့ၤသ့ၣ်တဖၣ်န့ၣ်နီၤ, ပကပိာ်ကမၣ်ဝဲဒၣ်ညီညီလီၤ. အဃိနီၤ သုမ့ၢ်အိၣ်ဒီးနံၣ်နဖိနဖိလံၤဒီးနီၤ, သိၣ်အီၤလၢကစၢ်ယွၤကလုၢ်ကထါလၢတၢ်မ့ၢ်တၢ်တီ, သုမုၢ်သကိးသ့ၣ်တဖၣ်န့ၣ် နီၤနီၤလီၤကစၢ်ယွၤကလုၢ်ကထါ ကစၢ်ယွၤတၢ်မ့ၢ်တၢ်တီ, ဘၣ်မနုၤဃိ တၢ်မ့ၢ်တၢ်တီမ့ၢ်တၢ်တခါလၢအရ့ဒိၣ်, တၢ်မ့ၢ်တၢ်တီမ့ၢ်တၢ်တခါလၢကမၤစၢၤပှၤဒ်သိးဒီး ပကသ့ၣ်ညါဝဲဒၣ် တၢ်တဂ့ၤဘၣ် ဒီးတၢ်အဂ့ၤလီၤ. အဃိလံာ်စီဆှံတဲဝဲဒၣ်နီၤ, ဆၢဖိ 14 ဖဲန့ၣ် တံတူာ်သုယီၢ်ဒ့ဒီးတၢ်မ့ၢ်တၢ်တီဖဲန့ၣ်နီၤ, မ့ၢ်ကွၢ်လၢပှၤလၢအဆၢကတီၢ်ဝဲန့ၣ်နီၤ, အဝဲသ့ၣ်ပှၤဝဲသ့ၣ်တဖၣ်န့ၣ် သ့ၣ်ကၤဝဲဒၣ်ဆ့ကၤဖးထီ, အဃိန့ၣ် ဆ့ကၤဖးထီဒ်သိး မ့ၢ်တဲပခံးခါနီၤ, ပှၤကူထဲကူမ့ၢ်ဂ့ၤန့ၣ်မ့ၢ်နီၤ, မ့ၢ်ကစံၣ်မ့ၢ်ကဟးမ့ၢ်ကမၤအီၤလီၤန့ၣ် ဘၣ်ခးချ့လီၤမ့ၢ်ဧါ, ဒ်သိးအဆၢကတီၢ်ဝဲန့ၣ်စ့ၢ်ကီးန့ၣ် အဝဲသ့ၣ်ကၤဆ့ကၤဖးထီန့ၣ် အဝဲသ့ၣ်ဘၣ်ထုးထီၣ်ဝဲလီၤန့ၣ် ကၢထီၣ်ဝဲလၢယီၢ်ဒ့လိၤဒီး အတၢ်တက့ၤန့ၣ်လီၤန့ၣ် ခီဖဲန့ၣ် ဒ်သိးအဝဲသ့ၣ်မၤတၢ်ကအါယၤအဂီၢ်န့ၣ် ဖဲန့ၣ် လံာ်စီဆှံတဲဝဲန့ၣ် ပကဘၣ်သ့ၣ်ညါဝဲဒၣ်တၢ်မ့ၢ်တၢ်တီလၢလၢပှဲၤပှဲၤ ဒ်သိးဒီးပကမၤနၢၤဝဲဒၣ် မုၣ်ကီၤလံၢ်တၢ်လီၢ်တၢ်ဝ့ၤလီၤ. အဃိန့ၣ် တၢ်မ့ၢ်တၢ်တီတကးဒံးဘၣ်န့ၣ် ဘၣ်သိးအီၤစ့ၢ်ကီးယွၤတၢ်တီတၢ်လိၤ, ယွၤတၢ်တီတၢ်လိၤရ့ဒိၣ်လၢပဂီၢ်ဒ်လဲၣ်န့ၣ် ပသ့ၣ်ညါအီၤစ့ၢ်ကီးလၢ ပနီၢ်ကစၢ်ဒၣ်ဝဲပတၢ်တီတၢ်လိၤတအိၣ်ဘၣ်. အဃိန့ၣ် ပလိၣ်ဘၣ်ဝဲဒၣ်ယွၤအတၢ်တီတၢ်လိၤလီၤ. လၢပနီၢ်ကစၢ်ဒၣ်ဝဲန့ၣ် ပဂံၢ်ဘါစၢ်, လၢပနီၢ်ကစၢ်ဒၣ်ဝဲန့ၣ် ပှဲၤဒီးတၢ်ဒဲးဒိၣ်ဒဲးဘးလီၤ. အဃိန့ၣ် ပလိၣ်ဘၣ်ဝဲဒၣ်ယွၤအတၢ်တီတၢ်လိၤဒ်သိးပကသ့မၤနၢၤဝဲဒၣ် မုၣ်ကီၤလံၢ်တၢ်လ့ပစီ, မုၣ်ကီၤလံၢ်ကတဲပှၤကမၤဟးဂီၤပှၤကျဲမ့ၢ်မ့ၢ်လီၤနီၤ, နၤန့ၣ်တဂ့ၤဘၣ်ယဲန့ၣ်, နၤန့ၣ်တကြၢးဘၣ်ယဲန့ၣ်ယဲန့ၣ်လီၤ. သနာ်က့လၢယွၤအတၢ်တီတၢ်လိၤ လၢယွၤအစိကမီၤ ယွၤအတၢ်ဂ့ၤတၢ်ဝါအဃိဒီးနီၤ, ပဂ့ၤထီၣ်ဝဲသ့လီၤ. ပစီပဆှံထီၣ်ဝဲသ့လီၤ. အဃိန့ၣ် ပဟံးန့ၢ်ဃီ ပကူၣ်ထီၣ်သီဝဲဒၣ်တၢ်တီတၢ်လိၤ, ယွၤအတၢ်တီတၢ်လိၤဖဲအံၤ, ဒီးဖဲအံၤန့ၣ်နီၤ တကးဒံးဘၣ်န့ၣ်နီၤ, မ့ၢ်စဲးဖးအီၤန့ၣ်နီၤ ဖျီၣ်သုခီၣ် ဒီးတၢ်သးခုကစီၣ် ဒီးတကးဒံးဘၣ်န့ၣ် တၢ်သးခုကစီၣ်န့ၣ် ထီဘိန့ၣ်နီၤ ပကဘၣ်, ပမ့ၢ်လဲၤလၢတၢ်ဒုးပျီပူၤနီၤ, တဲဒၣ်ဘၣ်ဃးဖဲတၢ်ဒုးပျီပူၤ လၢတၢ်ဒုးပျီတခါဂ့ၤတခါဂ့ၤ ပမ့ၢ်လဲၤပမ့ၢ်မၤလီၤနီၤ, တၢ်သးခုကစီၣ်န့ၣ် ကဘၣ်ပိာ်ထွဲထီဘိလီၤ. ပမ့ၢ်တြီဒီဝဲဒၣ်နီၤ, ပမ့ၢ်တြီဆၢဝဲဒၣ် ပမ့ၢ်ဘၣ်ဒုးဒီးမုၣ်ကီၤလံၢ်တၢ်လ့ပစီ လၢနီၢ်သးတပၤ, သနာ်က့န့ၣ်နီၤ ပသုတသးပ့ၤနီၣ် နီၤလီၤစ့ၢ်ကီး တၢ်သးခုကစီၣ်လၢ ယွၤန့ၣ်မ့ၢ်ဝဲဒၣ်ယွၤလၢအမူဝဲ, ယွၤန့ၣ်မ့ၢ် ယ့ၣ်ၡူးခရံာ်န့ၣ်မူဝဲ, ယ့ၣ်ၡူးခရံာ်မၤနၢၤဝဲတၢ်သ့, ဒီးယ့ၣ်ၡူးခရံာ်ဟ့ၣ်ပှၤတၢ်ဂံၢ်တၢ်ဘါသ့, ဒ်သိးဖးမ့ၢ်က့ၤ ဟ့ၣ်ပှၤတၢ်စိတၢ်ကမီၤသ့, ဒီးပန့ၢ်ဝဲဒၣ်ယွၤအတၢ်စိတၢ်ကမီၤတၢ်ဂံၢ်တၢ်ဘါလၢပကမၤနၢၤဝဲဒၣ်တၢ်လ့ပစီတဖၣ်သ့လီၤ. ဒီးတကးဒံးဘၣ် မ့ၢ်စဲးဖးဖဲအံၤန့ၣ်နီၤ, တၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိး ဒီးတၢ်ကတဲာ်ကတီၤဒီးဆၢထၢၣ်တက့ၢ်, ဘၣ်ဆၢထၢၣ်လီၤလံနီၤ. လၢတၢ်ခဲလၢာ်အဖီခိၣ်န့ၣ်နီၤ, ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ် လၢအီၤကသ့ဒီးဟံးဒီးတၢ်နာ်အကတီၢ်တက့ၢ်. ဘၣ်အိၣ်ဒီးကတီၢ်လၢတၢ်နာ်စ့ၢ်ကီးလီၤ. မုၣ်ကီၤလံၢ်န့ၣ်ကမၤဝဲ ထီဘိန့ၣ်နီၤ, က ခ့သူခ့ဂီၤပှၤနီၤ, ကကွံာ်ဝဲနီၤ, ကခးဝဲ အပျၢ်မ့ၣ်အူသ့ၣ်တဖၣ်လီၤ. ဒီးပလိၣ်ဘၣ်ဝဲဒၣ်တၢ်နာ်လီၤ. မုၣ်ကီၤလံၢ်ကမၤဝဲဒ်လဲၣ်ဒ်လဲၣ်ဂ့ၤနီၤ, ကမၤလီၤစၢ်ပဂံၢ်ဘါထဲလဲၣ်ထဲဂ့ၤန့ၣ် ပတၢ်နာ်လၢယွၤအပူၤမ့ၢ်အိၣ်ဒီးနီၤ, ပတၢ်တြီဆၢဝဲဒၣ် တၢ်လၢကဟဲဘၣ်ဝဲသ့ၣ်တဖၣ်န့ၣ် ညီဝဲဒၣ်လီၤ. အါစုအါဘျီပသးကလီၤစၢ်, အါစုအါဘျီပသးကဆံး, သနာ်က့န့ၣ် မ့ၢ်ပတၢ်နာ်လၢခရံာ်ပူၤမ့ၢ်အိၣ်ဒီးနီၤ, တၢ်လၢကဟဲဘၣ်ဝဲသ့ၣ်တဖၣ်န့ၣ် ကမ့ၢ်ဝဲတၢ်တခါလၢဟဲဘၣ်အီၤလၢကလဲၤပူၤကွံာ်လီၤ. ပတၢ်နာ်န့ၣ် ကဘၣ်အိၣ်ဝဲထီဘိလၢခရံာ်ပူၤလီၤ. ဒီးစဲးဖးဒီးဖဲအံၤဒီးနီၤ, ဒီးကုၤထီၣ်တၢ်အုၣ်က့ၤခီၣ်က့ၤအခိၣ်ကုာ်သုး, ဘၣ်မနုၤအဃိလဲၣ်န့ၣ် အရ့ဒိၣ်လၢပသ့ၣ်ညါနီၤ, ခိၣ်ဖျီၣ်သုးလၢစီၤပီလူးမၢပၢၤကၢၢ်ထီၣ်အံၤန့ၣ်နီၤ, ဘၣ်ဃးဝဲဒၣ်ဒီးတၢ်အုၣ်က့ၤခီၣ်က့ၤလီၤ. ပသ့ၣ်ညါစ့ၢ်ကီးလၢနီၤ, တၢ်အုၣ်က့ၤခီၣ်က့ၤန့ၣ် ပဘၣ်နၢ်ပၢၢ်အီၤလၢတၢ်အုၣ်က့ၤခီၣ်က့ၤန့ၣ်နီၤ, တမ့ၢ်လၢပကစၢ်ဒၣ်ဝဲဂံၢ်ဘါဘၣ်. တၢ်အုၣ်က့ၤခီၣ်က့ၤတမ့ၢ်လၢပကစၢ်ဒၣ်ဝဲတၢ်ဂ့ၤတၢ်ဝါအဃိဘၣ်, မ့ၢ်လၢယွၤအတၢ်ဟ့ၣ်ကလီပှၤအဃိလီၤ. ပမ့ၢ်သ့ၣ်ညါဒ်န့ၣ်ဒီးနီၤ, ပတၢ်အိၣ်မူန့ၣ်နီၤ, ပတၢ်အဲၣ်ဆၢက့ၤယွၤသ့ၣ်တဖၣ်ကအါထီၣ်, ပတၢ်အဲၣ်ဆၢယွၤမ့ၢ်အါထီၣ်ဒီး ပတၢ်နာ်ယွၤကအါထီၣ်, ပတၢ်နာ်ယွၤမ့ၢ်အါထီၣ် ပတၢ်ရ့သးလီၤကအါထီၣ်, ပတၢ်ရ့သးလီၤမ့ၢ်အါထီၣ်ဒီးနီၤ, ပမၤနၢၤဝဲဒၣ်တၢ်လ့ပစီသ့ၣ်တဖၣ်အံၤန့ၣ် ညီလီၤ. ဒီးဖဲန့ၣ် ဒီးဟံးထီၣ်သး, ဟံးထီၣ်စ့ၢ်ကီးသးအနး, ဒီးပဖဲန့ၣ် ပကူထီၣ်သိးထီၣ်ဝဲဒၣ်တၢ်သ့ၣ်တဖၣ်အံၤန့ၣ် လၢကတြီဒီပှၤအဂီၢ်လီၤ. သနာ်က့စ့ၢ်ကီး ပဘၣ်အိၣ်ဒီးသးအနး, နာ်စ့ၢ်ကီးန့ၣ် ဒီ လၢပကဘၣ်ကျီ ပကဘၣ်ဒုးဝဲဒၣ်စ့ၢ်ကီးလီၤ. ဒီးတၢ်လၢတၢ်ဒုးလၢပကဘၣ်ဒုးတခါအံၤန့ၣ် မ့ၢ်ဝဲဒၣ်ယွၤအကလုၢ်ကထါ, ပကဘၣ်သူဝဲဒၣ်ယွၤအကလုၢ်ကထါလီၤ. ပတဘၣ်သူတဲာ်ညံၣ်တဲာ်အါထီၣ်သးလၢတၢ်နၢ်ကၠိနၢ်စိၤ, အနာ်က့န့ၣ် ပဘၣ်သူဝဲဒၣ်လၢယွၤအကလုၢ်ကထါ. ကစၢ်ယ့ၣ်ၡူးခရံာ်နီၢ်ကစၢ်ဝဲဒၣ်နီၤ, မ့ၢ်ကွၢ်လၢမးသဲအဆၢ 4 န့ၣ်နီၤ, မၤနၢၤတၢ်လ့ပစီလၢယွၤအကလုၢ်ကထါ, လၢတၢ်ကွဲးအသးအဃိဒီး အဝဲမၤနၢၤတၢ်လ့ပစီသ့ဒီးနီၤ, နၤယၤပှၤဖံးတၢ်မၤလိသ့လၢ ပမ့ၢ်နၢ်ပၢၢ် ပမ့ၢ်သ့ၣ်ညါယွၤအကလုၢ်ကထါဒီးနီၤ, ပမၤနၢၤဝဲဒၣ် တၢ်လ့ပစီသ့စ့ၢ်ကီးလီၤ. တမ့ၢ်လၢပကဘၣ်ဆၢထၢၣ်ဒီး တြီခါလီၤတမ့ၢ်ဘၣ်, ပကဘၣ်ဒုးစ့ၢ်ကီးလီၤ. ဒီးဖဲန့ၣ် ပမၤလိဘၣ်တၢ်မၤလိနီၤ, အိၣ်မူန့ၣ်တၢ်မၤလိတဲပၠးဝဲစ့ၢ်ကီးလၢနီၤ, ပှၤကွဲးလံာ်ဖိလၢအဆၢကတီၢ်ဖဲန့ၣ်နီၤ, တဂၤလၢ ဒုးသ့ၣ်ညါပှၤဘၣ်ဃးဒီးတၢ်ဒုးအဆၢကတီၢ်ဝဲန့ၣ်နီၤ, ပှၤသုးဖိသ့ၣ်တဖၣ်န့ၣ်နီၤ, ဘၣ်လဲၤသကိးဝဲဒၣ်ဒုၣ်ဒါ, ပှၤသုးဖိသ့ၣ်တဖၣ်န့ၣ် ဘၣ်ဆၢထၢၣ် ဘၣ်ဆၢထၢၣ်ဝဲဒၣ် ဘၣ်ဆၢထၢၣ်တြီဃာ်ဝဲဒၣ်ဒုၣ်ဒါဒူဒူလီၤ. တဘၣ်စံၣ်ဘၣ်, မ့ၢ်စံၣ်န့ၣ်ဟီဒီး ပှၤစံၣ်ပိာ်ခံအိၣ်စ့ၢ်ကီးလီၤ. အဃိန့ၣ် တဘၣ်စံၣ်ဘၣ်, ဘၣ်ဆၢထၢၣ်ဒူဒူတကးဒံးဘၣ်န့ၣ် ဘၣ်လဲၤသကိးဝဲဒၣ်. နတၢ်ဒုးလၢအဆၢကတီၢ်ဝဲန့ၣ် တမ့ၢ်လၢနခးကၠိယခးကၠိသးယံာ်ဘၣ်, နၤဒီးယၤနီၤ, ကျီလိာ်သး ဘူးဘူးလၢလၢလီၤ. အဃိန့ၣ် ဘူးဘူးအဃိဒီးနီၤ, ပကဘၣ်ဆီၣ်လီၤ. ပမ့ၢ်တဆီၣ်ဘၣ်န့ၣ် ခီမ့ၢ်န့ၣ် ပမ့ၢ်လီၤစၢ်တဂၤဒီး အဝဲသ့ၣ်တဖၣ်န့ၣ် ကထီၣ်ဝဲဒၣ်လၢပလီၢ်လီၤ. အဃိန့ၣ် ဒ်န့ၣ်အသိးစ့ၢ်ကီးန့ၣ် စီၤပီလူးဟ့ၣ်ဂံၢ်ဘါဝဲဒၣ်ဖဲအံၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢနီၤ, ပသုတလီၤစၢ်တဂ့ၤ, ပသုတမံခံမံတပ့ၤတဂ့ၤ, မ့ၢ်တခီန့ၣ် ထီဘိန့ၣ် ပကဂုာ်ကျဲးစးမၤဆူၣ်ဆူၣ်, ပမ့ၢ်ဂုာ်ကျဲးစးမၤဆူၣ်ဆူၣ်မးဒီးနီၤ ပတၢ်နာ်န့ၣ်ကအါထီၣ်. ခီမ့ၢ်န့ၣ် ပမ့ၢ်ဘၣ်တၢ်လ့ပစီအါထီၣ်ဒီး ပမ့ၢ်ဂုာ်ကျဲးစးမၤဆူၣ်ဆူၣ်လၢ ယွၤအဂံၢ်အဘါ, ပမ့ၢ်ဟံးထီၣ်ဝဲဒၣ်ယွၤအတၢ်တီတၢ်လိၤ, ယွၤအကလုၢ်ကထါနီၤ, တၢ်သ့ၣ်တဖၣ်အံၤဒီး ပတၢ်မၤနၢၤသ့ၣ်တဖၣ်ကဟဲဝဲဒၣ်, ပတၢ်မၤနၢၤမ့ၢ်ဟဲဒီးနီၤ ပတၢ်နာ်သ့ၣ်တဖၣ်န့ၣ် ကအါထီၣ်ဝဲဒၣ်လၢယွၤအပူၤလီၤ. အဃိန့ၣ်နီၤ ပသုတမံခံမံတပ့ၤတဂ့ၤ. အဃိလံာ်စီဆှံဟ့ၣ်ဂံၢ်ဘါဖဲဒီပုၢ်ဝဲၢ်သ့ၣ်နီၤ, ဒ်သိးဒီး တၢ်ထုကဖၣ်မ့ၢ်တၢ်တခါလၢအရ့ဒိၣ်စ့ၢ်ကီးလီၤ. ကဘၣ်ပိာ်ထွဲတၢ်ထုကဖၣ်လီၤ. အဃိထီဘိန့ၣ် ပလိၣ်ဘၣ်ဝဲဒၣ်ယွၤအဂံၢ်အဘါလီၤ. ဟ့ၣ်ဂံၢ်ဟ့ၣ်ဘါလိာ်သးတဂၤလီၤတဂၤ, မ့ၢ်ထံၣ်ပဒီပုၢ်ဝဲၢ်လီၤဃံၤဒီး ဝံၤဟီၣ်လိာ်သး မၤစၢၤလိာ်သး, ဃ့သကိးတၢ်လၢတဂၤတဂၤအဂီၢ် ဒ်သိးဒီးပကမၤနၢၤဝဲဒၣ်တၢ်လ့ပစီ, ဒ်သိးပကဆၢထၢၣ်ဂၢၢ်ကျၢၤလၢ ကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤနီၤ, တုၤလၢတၢ်ကတၢၢ်ဆံးတက့ၢ်နီၤ, မ်ကမ့ၢ်ဝဲဒၣ်တၢ်တခါလၢနီၤ ကဟ့ၣ်ဂံၢ်ဘါပှၤလၢမုၢ်မဆါတနံၤတက့ၢ်နီၤ. တၢ်ဘျုးလီၤ. ပကလဲၤကဒီးလၢမုၢ်ယဲၢ်နံၤတၢ်မၤလိ, တနွံညါအံၤ မုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် ကနိဒီးတၢ်အၢတၢ်သီအစိအကမီၤတဖၣ်. ဖဲအံၤ စီၤပီလူးဟ့ၣ်ဝဲဒၣ်သးလၢအစိကမီၤ အအၢအသီသ့ၣ်တဖၣ်အံၤ အဟ့ၣ်ဝဲအမံၤအိၣ်ဝဲဒီဒူၣ် ဖဲလၢ အ့းဖ့းစူး ဆၢဒိၣ် 1 ဆၢဖိ 21, အ့းဖ့းစူး ဆၢဒိၣ် 3 ဆၢဖိ 10, တၢ်သ့ၣ်တဖၣ်ပထံၣ်ဘၣ်ဝဲလၢ စီၤပီလူးကိးဝဲဒၣ်လၢ တၢ်အဒိၣ်အခိၣ် တၢ်အစိအကမီၤလၢမူခိၣ်အလီၢ်တဖၣ်. ဒီးဖဲအံၤ အဂၤတခါန့ၣ် ပဘၣ်သ့ၣ်ညါလၢ စီၤပီလူးသူဝဲဒၣ်တၢ်ကတိၤ ပဘၣ်ကနိဒီးတၢ်သ့ၣ်တဖၣ်အံၤ ပထံၣ်ဘၣ်ဖဲ အ့းဖ့းစူး ဆၢဒိၣ် 6 ဆၢဖိ 12 န့ၣ် ပထံၣ်ဘၣ်လၢ ပကဒိလီၤသး ပဒုးလိာ်သး ပကနိလိာ်သးဒီး တၢ်သ့ၣ်တဖၣ်အံၤ တမ့ၢ်ထဲလၢတၢ်သွံၣ်လၢတၢ်ညၣ် တမ့ၢ်လၢပှၤကညီယိာ်ဘၣ်, မ့ၢ်တၢ်လၢသးလၢအတဂ့ၤတဝါလၢမူခိၣ်, ဒီးတၢ်အၢတၢ်သီ ဒ်ပစံးတၢ်အသိး ဒ်မ့ၢ်မုၣ်ကီၤလံၢ် ပဘၣ်ကနိလိာ်သးဒီးတၢ်တခါအံၤ, ဒီးစီၤပီလူးသူဝဲဒၣ်တၢ်ကတိၤကနိတဖျၢၣ်အံၤ, တၢ်မနုၤအဃိလဲၣ်န့ၣ် တၢ်လၢတၢ်ပှၤကနိလိာ်သးန့ၣ် အမၤသးဒ်လဲၣ်, တၢ်ကနိလိာ်သးန့ၣ် မၤသးဒ်သိးဝဲဒၣ် ပှၤခံဂၤဒုးလိာ်သး, ခံဂၤကနိလိာ်သးန့ၣ် တဂၤန့ၣ်ဆီၣ်လီၤကံၢ်အအိၣ်တဂၤအိၣ်တဂၤန့ၣ် ဒ်အအိၣ်တဂၤကဂဲၤဆၢထၢၣ်ဃီန့ၣ် ဘၣ်ဂုာ်ကျဲးစၢးဝဲဒၣ်, ဒီးပထံၣ်ဘၣ်ဝဲဒၣ်လၢတၢ်ကနိတနီၤန့ၣ် တၢ်ဘံးလိာ်သးကိးဘိဒီးကသါတပၢၢ်ဘၣ်, တဂၤဂုာ်ကျဲးစၢးမၤဝဲဒ်သိးဝဲတဂၤကသါတပၢၢ်ဘၣ်. ဒ်န့ၣ်အသိးလီၤ ပဝဲပတၢ်အိၣ်မူပူၤအံၤ ပဘၣ်ကနိဒီးတၢ်သ့ၣ်တဖၣ်အံၤကိးနံၤဒဲးလီၤ. အဃိန့ၣ် ပဘၣ်ဂုာ်ကျဲးစၢးသပှၢ်ပှၢ် ဒီးပဝဲသ့ၣ်တဖၣ်အံၤ ဒ်သိးဝဲ ပဂဲၤဆၢထၢၣ်ကန့ၢ်အဂီၢ်, ပကနိက့ၤမုၣ်ကီၤလံၢ်ကန့ၢ်အဂီၢ်န့ၣ် ပဘၣ်မၤဒ်လဲၣ်. ပမ့ၢ်မၤလၢပကစၢ်ဒုးတန့ၢ်ဘၣ်, ကျဲအိၣ်တဘိလီၤလၢ ပကနိဒီးမုၣ်ကီၤလံၢ်ဒီး ပကနိဒီးသးလၢအတဂ့ၤတဝါသ့ၣ်တဖၣ်ကန့ၢ်အဂီၢ်န့ၣ် ကျဲအိၣ်တဘိမ့ၢ်ဒၣ်လၢ ပဘၣ်သန့ၤပသးလၢယ့ၣ်ၡူးခရံာ်န့ၣ်လီၤ. ပတဘၣ်ပျံၤမုၣ်ကီၤလံၢ်ဘၣ်. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်န့ၣ် မၤနၢၤမုၣ်ကီၤလံၢ်ဖဲထူၣ်စုညါလိၤလံနီၤ. ဘၣ်ဆၣ်သနာ်က့ ဒ်ပစံးလၢ ပတဘၣ်ပျံၤဘၣ်အသိးန့ၣ် ပတဘၣ်ဆိကမိၣ်ဆံးပဒုၣ်ပဒါမုၣ်ကီၤလံၢ်ဘၣ်နီၤ. ပတဘၣ်ဆိကမိၣ်လၢ ကစၢ်ခရံာ်မၤနၢၤလံအဃိန့ၣ် ပတလိၣ်ကိၢ်တၢ်နီတမံၤလၢၤဘၣ်. ဘၣ်ဆၣ်ပဘၣ်အိၣ်ကတဲာ်ကတီၤသး, ပဘၣ် လံာ်စီဆှံသိၣ်လိပှၤလၢပဘၣ် ကၤထီၣ်ဝဲဒၣ်ယွၤအစုကဝဲၤဒီတဂၤ, တမ့ၢ်ထဲတကုာ်တကျီဘၣ်, တမ့ၢ်ထဲခိၣ်တကုာ်, တမ့ၢ်ဟီသနါပှၢ်တကုာ်တမ့ၢ်, ဒီတဂၤ, ကစၢ်ယွၤအစိကမီၤ, ကစၢ်ယွၤအစုကဝဲၤဒီတဂၤ ပဘၣ်ကၤလီၤ. ဒီးပကဘၣ်အိၣ်ကတဲာ်ကတီၤပသး, ဒီးပကဘၣ်သန့ၤပသးလၢ ပကစၢ်ယ့ၣ်ၡူးခရံာ်အန့ၣ်လီၤဒီး ပမၤနၢၤဝဲဒၣ် မုၣ်ကီၤလံၢ်, ပကနိဝဲဒၣ်ဒီးမုၣ်ကီၤလံၢ်ကန့ၢ်န့ၣ်လီၤ. ဒ်လံာ်စီဆှံတဲပှၤအသိး တၢ်သ့ၣ်တဖၣ်အံၤ တမ့ၢ်တၢ်ယိယိဖိတခါလၢဟီၣ်ခိၣ်အံၤ, တမ့ၢ်ထဲတၢ်သွံၣ်တၢ်ဖံးတၢ်ညၣ်ဖဲဟီၣ်ခိၣ်အံၤဘၣ်နီၤ. မ့ၢ်ဝဲဒၣ် တၢ်ခံးသူအခိၣ်, တၢ်ခံးသူအကစၢ်, ဒီးတၢ်လီတၢ်ဝံၤသ့ၣ်တဖၣ်အကစၢ်, ဒီးမ့ၢ်ဝဲဒၣ်သးအၢသီလၢအမ့ၢ်မုၣ်ကီၤလံၢ်န့ၣ်လီၤ. အဃိန့ၣ် မ်ပကပာ်သူၣ်ပာ်သး, ပကကၤလီၤဝဲဒၣ်ယွၤအစုကဝဲၤလၢပလိၤ, ဒီးပကသန့ၤသးလၢကစၢ်ယ့ၣ်ၡူးခရံာ်န့ၣ်မးဒီး ပမၤနၢၤဝဲဒၣ်မုၣ်ကီၤလံၢ်ကန့ၢ်န့ၣ်လီၤ. တၢ်ဘျုး ဂ့ၤလံ ပတၢ်မၤလိဒုးကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်နသုကိးနီၢ်ဒဲးလီၤ. စံးဘျုးဘၣ်သရၣ်သမါလၢနီၤလီၤခီလီၤတၢ်မၤလိန့ၣ်လီၤ. ဝံသးစူၤနီၤလီၤခီလီၤဒီးပှၤလၢနသုအဲၣ်သ့ၣ်တဖၣ်န့ၣ်တက့ၢ်. ဒီးယကွဲမုာ်ကဒီးနသုလၢပကဟဲဒီးမၤလိသကိးတၢ်မၤလိဒီးပှၤန့ၣ်လီၤ. ခဲကတနွံန့ၣ် အကဲဝဲဒၣ်တၢ်မၤလိ 13, အခိၣ်တီန့ၣ်မ့ၢ်ဝဲ ဒုးအိၣ်ထီၣ်တၢ်မုာ်တၢ်ခုၣ် တၢ်ဃူတၢ်ဖိး. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.